ကဲ, ဂီၤလၢအဂ့ၤ ဟါလၢအဂ့ၤ နၤလၢအဂ့ၤ, ဝဲလၢပအိၣ်ဒီးဟါလၢအဂ့ၤ တၢ်ကက့ၤလီၤဒီး, တနံၤညါန့ၣ် ပအိၣ်ဒီးတၢ်တိာ်လၢပကလဲၤဟးလၢခိလၢကွဲလၢ ပကလဲၤမံလၢပှၢ်ကျါ, ပကလဲၤမံလၢပှၢ်ကျါန့ၣ်, ပလဲၤလံ, ပလဲၤမံလၢပှၢ်ကျါ ပသကိးသ့ၣ်တဖၣ်လဲၤဒီဒူၣ်လံ, ပကလဲၤမံလၢပှၢ်ကျါ တနၤညါပကမံခဲမုၢ်ဆ့ၣ်န့ၣ် ပကဖုသ့ၣ်နီၣ်ထီၣ်ဒီး ဂီၤဂီၤန့ၣ် ပကလဲၤခးဝဲဒၣ် ပကဟဲက့ၤပဃီ, မ့ၢ်ဘၣ်ဘျုးဘၣ်ဆိၣ်ဂ့ၤဒီးပကအီၣ်ဘၣ်မးနီၤ, ပလဲၤဒီဒူၣ်လီၤ, ပလဲၤလူၤသကိး ပအိၣ်ပတီၢ်ဝဲကါခံခိၣ်ယၤအဲၣ်ဖးဒီး ဖိဒိၣ်လီၤအဲၣ်မနုၤနီၤ, တနံၤညါယမၢဖိဒိၣ်လဲၤနီၢ်ကါ, ယဲအီၣ်မုၢ်နၤဃီ မုၢ်ဟါဃီယနီၢ်ကါတမုာ်ဘၣ်. Alright, သုမ့ၢ်ကွၢ်မ့ၢ်မုာ်န့ၣ် မ့ၢ်ဝံသးစူၤနီၤ, လံာ်ဖျၢၣ်သုသုကိး subscribe ဖျၢၣ်န့ၣ်, နယစံးဘျုးဘၣ်ဒီပုၢ်ဒီဝဲၢ်ဒိၣ်မးလၢ subscribe ယၤ, အါထီၣ်အါထီၣ်, ပလဲၤမံလၢပှၢ်ကျါနီၤ, အဝဲဒၣ် ပကလဲၤတုၤန့ၣ် ပကမၤမတၤဒုမတၤဒု ပကပျးသု ကဲ နရှင်းပြတၢ်ဂ့ၢ်တၢ်ကျိၤဒ်အီၤ, ပလဲၤဖဲတုၤန့ၣ်မး ပမ့ၢ်ပမၤအီၣ်မတၤဒုမတၤလဲၣ် မ့ၢ်ပဃုအီၣ်ဃးအီၣ်ယၤ ပကပျးသုခိးကွၢ်နီၤ. Alright, ပလဲၤထံၣ်သးလၢထံကျိနံၤ ပလဲၤတုၤတဘၣ်ဒီးတၢ်ကခံးညီ, ပဟဲတုၤလၢ Missouri ဝ့ၢ်ခိၣ်လံ, ကဲ, တုၤလၢတိၤဖးထီတဘိလံ, တုၤလၢတိၤဖးထီလံ, သ့ၣ်ညါ, ပမဲာ်ညါအိၣ်ဝဲဒၣ် Mister ဖးမး, ဖိဒိၣ်အဲၣ်ဖး, လၢယတိၤဖးထီမုာ်တံၢ်, ခီတိၤလံ, ယကလဲၤန့ၣ် ယကလဲၤလီၤ, လၢထံကျိထံကျိ, လၢဝ့ၢ်ခိၣ်လၢကီး Missouri ပဝဲဒၣ်ပအိၣ် Missouri State မး, အိၣ် Missouri ယၤအံၤ အိၣ် အဘၣ်ဟံးကျဲလဲၣ်ခီမးလဲၣ်, alright လီၤဝဲ, ဒီပုၢ်ဒီဝဲၢ်သ့ၣ်ဧၢ, ဒီပုၢ်ဒီဝဲၢ်သ့ၣ်ဧၢ, သ့ၣ်ညါဖဲတုၤလံနၤ လၢတၢ်ခံးကျါအံၤဝဲ, ပှၤထီလီၤပှၤဟံၣ်လံပှၤဝဲ, တံၤခိၣ်ထီလီၤဟံၣ်လံ, တၢ်နၤ ဟးလူၤဃုဖိစးယါလၢန့ၣ်, ဘၣ်တ့နီၢ်စးယါတၢၢ်တၢၢ်ဒၣ်သ့ၣ်ပှၤန့ၣ်, လၢအံၤနၤဧၢ, Mister ဖးကတဲာ်ကတီၤ ယါဖးန့ၣ်လီၤ, Mister ဖးန့ၣ်ကွၢ်မဲာ်ဖျါဘၣ်နီၤ, တၢ်ခံးတၢ်နၤ ပဒိပှဲၤလီၤနီၤ ပှၤတ့ထီၣ်ဟံၣ်လံနီၤ, ပကကွၢ်လၢခဲဂီၤကီးလီၤနီၤ ဒီပုၢ်ဝဲၢ်နီၤ, ပှၤထီန့ၢ်ယၤဟီဒ်လဲၣ်, လၢပှၤထီန့ၢ်ယၤလီၤအံၤ, လဲၤလဲၤလဲၤ လၢဖီနီၤဖီလံ, လၢဖီနီၤဖီနီၤ, စးထီၣ်ဖီရၣ်လံ သ့ၣ်ညါဒ်, လၢအံၤ ယဲပှၤတ့အီၤန့ၣ်ယဒဲမးအံၤ, တၢ်တဂၤန့ၣ် အကလုၢ်လီၤဃာ်လၢမုၢ်အမဲဘၣ်, အိၣ်ဖျီဃီလဲၣ် တၢ်ဘီ, တထံၣ်လၢဟီ, မုၢ်အမဲဟးကမၣ်ကျဲဃီမး တၢ်ဘီ. လၢအံၤန့ၣ်, နဘၣ်ဖူဒီးကသံၣ်ထူမဲဆိ, လၢတဟါညါန့ၣ် ပဟဲ မုာ်ကၢဒၣ် ဒီပုၢ်ဒီဝဲၢ်သ့ၣ်ဧၢ, ဟးအီၣ်လၢကွဲၢ်လၢ, ပကမံဖဲအံၤ ခဲမုၢ်ဆ့ၣ်န့ၣ်, ပကသူၣ်ခုသးခုသံကွံသးညီထံကျိနံၤဖၠၣ်ဒံး, တနီၤဒီးကဟးလၢပှၢ်ကျါ, ဖးကွံာ်လဲၤကူၣ်လၢ ဖးကွံာ်လဲၤကူၣ်လၢ, ပှၤဖီတၢ်မုာ်ယၤဝဲ ပှၤဖီတၢ်မုာ်မးပှၤ, ပှၤဖီနဟးလၢပှၤဖီတၢ်မုာ်ယၤ တၢ်ဂ့ၢ်ကီတဘၣ်မုာ်ဘၣ်နၤ နအီၣ်ခီလီၤ, နကစၢ်တဘၣ်ဖံးဘၣ်မၤအိၣ်နဂ့ၤထၢၣ်အီၤ, ယဲယမုာ်ယၤ, ယဲယပြိဂ့ၤယၤအံၤ, ယဲယပြိဂ့ၤဒိတၢ်ဂီၤလီၤ အဃိန့ၣ် ယဘၣ်ဟးလၢပှၤဖီတၢ်မုာ်. Alright, alright. ပထံၣ်ဒံးန့ၣ်ဒံး, ဃုဘၣ်ဒီးကမၣ်, အါဒီး, ဝဲဖဲပကၠီဒဲဖျၢၣ်ပှၤဟ့ၣ်ဘၣ်အခီၣ်တဘိလီၤဒီး, အဒဲအခီၣ်တပှဲၤဒီး မၤဘၣ်ဝဲလဲၣ်, အဟ့ၣ်ဘၣ်ထးအိၣ်တဘိ ဃၣ်ဃုာ်အိၣ်နီတမံၤဘၣ်. လၢလၢလၢ, အဝဲသ့ၣ်နကွၢ်ဒီး hot dog ဝဲဒၣ်မနုၤလဲၣ် ပှၤကးကယၢ်ဝဲ, တအီၣ်မ့ၤဘၣ်ဖီ, ကွၢ်လၢကးထီၣ်ညၣ်န့ၣ်အိၣ်တနီၤ, လၢန့ၣ်, ခိၣ်ပံၢ် မၤလံခီအံၤ မၤလံခီအံၤ တၢ်ခီကထီလံအံၤသံကွံာ်ကဲဒၣ် လဲၤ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  တၢ်စံၣ်ညါပာ်တမ့ၢ်ဘၣ် တအီၣ်ဘၣ်ထးဃံဒံး ကွၢ်လဲၤကွၢ်လဲၤကွၢ်လဲၤ သရၣ်အံၤန့ၣ်ယဲၢ်လံဘၣ်န့ၣ် အီၣ်မတၤလၢမး အီၣ်တၢ်ဘ့ၣ်ဂၤ ကျီၢ်ဖဲဧါ ဟံးဆးဒီး ယဲအီၣ်လၢဘုခ့သၣ်ဃူဧါဒီး ဒီးသုလူၢ်ဆ့ခါအူလၢာ်လံမး ပှၤကုၢ်ဒီးအဘ့ၣ်အမံချ့ဃီ ယသးပှၤချီလီၤ အဝဲကဲယၤပှၤချီလီၤမးတၢ်ခါန့ၣ် ဖးလဲၣ်ဖးဖးလီၤမးယၤ ဒီပုၢ်ဝဲၢ်လၢတနၤညါဒုး ပဟဲတုၤဒီးပဖီတၢ်ပအီၣ်ဒီးအီလံနီၤ အီၣ်တကိးအီၣ်တကိးနီၤ ဒီးယဆိကမိၣ်ဒုးဒီးကီၤလၤဝါဒုးလၢအသူၣ်အသးပူၤဒုးကအံးန့ၢ်ထီၣ်ဝဲယလီၤ ကတဲပှၤဒူၣ်ဟဲထိၣ်ပနၢ်အ့ၣ်ကိးလၢသရၣ်ဒီး သီၣ်မၤကလံၤကလးကလံၤကလးကယၢ် အပအီၣ်ဒၣ်လံနီၤ တနၤညါအံၤ ခဲမုၢ်ဆ့ၣ်န့ၣ်ဒီး ပကဃုသ့ၣ်နီၣ်ထီၣ်တနီၤကလဲၤလၢပှၢ်ကျါတနီၤဒီးကဖီထီၣ်ပတ့အီၣ်နီၤ အီၣ်ကဒီးလံတဘျီအံၤလၢတၢ်ခဲကျါလီၤဒီး ကွၢ်မ့ၢ်အါဒီး ကွၢ်မ့ၢ်အါ ကွၢ်မ့ၢ်အါ မုာ်တံၢ်လီၤ ဒီပုၢ်ဝဲၢ်သ့ၣ်ဖးမုာ်ညါ အီၣ်တကိးအီၣ်တကိးယဲမုာ်လီၤ ကဲ အီၣ်လီၤသ့ၣ်ညါဒုး မၤဟိးဘူၣ်ဘၣ်ယဲ ယတၢ်ထူၣ်န့ၣ် ကဲဘိလၢပှၤတၢ်ထူၣ် မၤဟိး မၤဟိး ယဲယမၤဟိးတၢ်ဘူၣ် ယတဲဒဲထူၣ်ဘိလၢပှၤဒဲထူၣ် အကဲဘိလၢယတၢ်န့ၣ် ပှၤတဟ့ၣ်ယၤတၢ်ခွဲးတၢ်ယာ် ကၢတံၢ်ဂၤဃဲလဲၣ်ကန့ၣ် လၢမၤထူဘီဝံၤမး က့ၤဟးဝဲတူၢ်ကျဲ တူၢ်ကျဲ တူၢ်ကျဲန့ၣ် ဖျိတၢ်ခဲကျါဃီဒ်မးဒ် အတဲဝဲတၢ်ထူဘီတကဲလၢၤဘၣ် တၢ်ကီၢ်ဆၣ် က့ၤတုၤလၢယၤ ယထံၣ်အီၤလၢလဲၤခးလံဘၣ်န့ၣ် လဲၤခးလံတကံၢ်ခိၣ်မး ယလူၤလံ ယလူၤလံဘူၣ်ဂၤ အဝဲဒၣ်တၢ်သရၣ်မုၣ်လီၢ်ခံလီၤ ဒီးဝဲဒၣ်ခီၣ်ဆါထီၣ်စၢ်ဒ် အတဲဒၣ်မ့ၢ်ကံၢ်ခိၣ်ခးလီၤ တဲလံဘျီ အတဲန့ၣ်ဒီးနဘၣ်သရၣ်လူၤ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  တဲကီးစံၣ်တူၢ်ကျဲတူၢ်ကျဲစံၣ်တသ့ဒီး လဲၤလဲၤကူၣ်လဲၤဒိလဲၤလိၣ်န့ၣ် မုာ်တံၢ် တၢ်ခံး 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 အဝဲဒၣ် တၢ်ယီၤခါကတုာ်တဘျီမး ကတုာ်မ့ၢ်မၤပှဲၤလၢၤဘၣ်တၢ်ချံ တၢ်ချံလီၤ တၢ်ချံ ဟဲ ဟဲယၤ ဟဲယၤ မၤတတီလီၤ တဲမး မ့ၢ်မၤတတီဖိန့ၣ် ဟဲမံလီၤ ဟဲမံဘၣ် တဲဘၣ် ဘိးအ့ဂၤတဲကီး မၤပှဲၤဘၣ် တဲလိာ်ကွဲသရၣ်မုၣ် သရၣ်မုၣ်ကီထီၣ်က့ၤလၢကပၤယဲ ကံတူၢ်ယဲန့ၣ် ဒီပုၢ်ဝဲၢ်သ့ၣ် လၢပှၤလ့ဒ့ၣ် ဘၣ်ဟဲလၢမံၤန့ၣ်ဟါမးဒီး အဟဲမံၤန့ၣ် ဟဲယပှၢ်ဃ့ကၠီဝဲ ဘၣ်ဟဲတဘျီ ဘၣ်ဃ့ခွဲးတဘျီ ယမၤလံမးအံၤ လၢန့ၣ်ခံဂၤဖျိးလံ အဝဲန့ၣ်သဲထီၣ်ဆၢ ဒီးအဲၣ်ဖး လီၤလၢထံထၣ်ဟီတပၤ န့ၣ်ဘိန့ၣ်ဘိလံ တၢ်ခါဒုးဒိဘူၣ်အီၤညါန့ၣ် လၢ ဟးတ့ၢ်ထူ ဟးလ့ဒ့ၣ် ဟးလ့ဒ့ၣ် ဟးလ့ဒ့ၣ်နၤဧၢ လၢန့ၣ်အကညီ ကီၢ်ကညီ နထၢၣ်မး လၢယဲ ပှၤကွံာ်ထီၣ်လံ ပှၤကွံာ်ထီၣ်လံ ကါခိၣ်ဟဲက့ၤကဒါမ့ၢ်ဝဲလဲၣ် ဒီးဝဲဒိၣ်န့ၣ် မ့ၢ်ကပီၤလၢန့ၣ်တၢ်လီၤ ဒီးမ့ၢ်ကပီၤဒိၣ်လီၤ လဲၤလဲၤ ဟးတ့ၢ်ထူ ဟးတ့ၢ်ထူ လၢတၢ်ဟဲကျါ တၢ်ခံးကျါဒီပုၢ်ဝဲၢ်သ့ၣ် မုာ်တံၢ် ခဲမုၢ်ဆ့ၣ်န့ၣ်မး ဒီးဖဲတမဲာ်မုၢ်ခိၣ်အံၤ ဖိဒံဖိသၣ်မနုၤကအိၣ်ဖဲ ဖီဖီတၢ်ကိၢ်မး ခဲမုၢ်ဆ့ၣ်ဖဲ တၢ်ကိၢ်ယၤ ဖဲန့ၣ်မ့ၢ်ညီ ဖုကွၢ်ဖဲနခီၣ်ထံးဘၣ်လီၤ ဖဲန့ၣ် လၢန့ၣ် ဟးဃုလ့တ့ၢ် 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 မရၣ် မရၣ် ထံၣ် ထံၣ်ဘ့ၣ်လီၤဘ့ၣ် တၢ်နၤ သ့ၣ်ညါဘၣ် ဖျဲးကၢ်အိၣ်ယၤဟီ ကီၤလၤဝါမံဖဲဒူၣ်ဘၣ် တၢ်သီၣ်ဖဲခါ ဟဲ ဂီၤလၢဂ့ၤ ကိးဂၤဒဲး ဒီပုၢ်ဝဲၢ်သ့ၣ်, ပတုၤမ့ၢ်လၢခဲပူၤန့ၣ်, ပဝဲဒၣ်ပကလဲၤတၢ်လီၤ, နီၢ်သးလံ ဂီၤလၢဂ့ၤ ကိးဂၤဒဲးလီၤ ပြးလၢဝဲ, ပာ်ဘၣ်ဒီးအိၣ်ခိးဝံသးစူၤ, ပှၤနၤတဂၤဒီး သ့ၣ်ညါတၢ်ဂ့ၤဒီး, ပဝဲညါမ့ၢ်နီၢ်သးပလဲၤခးလံထီၣ်နီသၢဂၤ, ဟံၣ်ဖိဃီဖိဘၣ်ဒီးအိၣ်တီၢ်လၢၤဘၣ်န့ၣ် ကဲပကလဲၤထံၣ်သးကျါနီၤ, တုၤလံတုၤလံ ဒီပုၢ်ဝဲၢ်သ့ၣ်လၢဖးက့လီၤ နီၢ်သၢဂၤအံၤ, ပကလဲၤလီၤ တတီၤဆၢယၤဒီးပဒိၣ်လီၤအဲၣ်, ဒီပုၢ်ဝဲၢ်ဒိၣ်နီၤ ပာ်တီၢ်လၢဖးက့လီၤန့ၣ် ပြး, ဖးက့လီၤဝဲလၢ, လၢဖံးက့ၤန့ၣ်လီၤ, ဘၣ်ခးထီၣ်ကံၣ်လီၤ, ထီၣ်လံ ထီၣ်လံ, ထီၣ်လံ ထီၣ်လံ. ကဲထီၣ်တုၤလံ ဒီပုၢ်ဝဲၢ် ကဲထီၣ်တုၤလံ, ခးကၠိလံ တဲပၢ် ခးကၠိလံ တဲပၢ်, လီၤတီၤလီၤ, ကွၢ်နီၣ်ဘၣ်ကီး, တၢ်ဘီ အဃ့ဒီး ဘၣ်လဲၣ်, Alright, ကဲထီၣ်တုၤ, ဆီၣ်ကံမၤဒုလံ, လီၤတဲာ်သၣ်အါယၤ ပှၤအိၣ်ပၢၢ် အကသံတၢ်လီၤ, မၤပ့ၢ်ဘၣ်, မ့ၢ်ဧါ, မၤသ့ၣ်ကုမ့ၢ်သံဒီး, ကဲထီၣ်ဒုဒီးလံ, ခါလံလီၤတဲာ်ဝဲထံၣ်လီၤ, လီၤတဲာ်လီၤ, ရှင်းထံၣ်လီၤ, လ့ၣ်ခီ, လ့ၣ်ခီ လ့ၣ်ခီ, အီၣ်လံတဒု, အီၣ်ဒီးလံတဒု, အံၤနၢ်ကြၢးတၢ်ဒုဒီး, မိၢ်မ့ၢ်မိၢ်မ့ၢ် ဒုဒီးလံ, လီၤတဲာ်ဝဲခံဒု, လီၤတဲာ်ဝဲခံဒု, လူၤဃုဘၣ်ဘၣ်, ယၤအံၤခးရ့တိၢ်နီတန့ၢ်, လီၤတဒု, ဝဲလံၣ်ဖိဘၣ်, မိၢ်န့ၣ်ဖိကန့ၢ်လီၤ တဖိ, တဖိဘၣ်နၤ တဖိဘၣ်, တဖိဘၣ် တဖိဘၣ်, ဖးဒိၣ်လီၤ ဖးဒိၣ်လီၤ အီၣ်သ့လီၤ, တဒု, တဒုဒံးမုၢ်, ပတဲသးဖဲဖျါပိာ်, လဲၤလဲၤလဲၤ, alright ခံဒု, okay လီၤ, တဖိမုၢ်, အီၣ်သ့လီၤဒီး สองตัว สองตัว กระรอก กระรอก ယၤဝဲခံဒုဖဲအံၤ, ခံဒု, ကွၢ်နီၣ်မးလီၢ်မးဘၣ်မးလီၤတဲ, လဲၤဘျီ, ခးကွၢ်နီၣ်လီၤဘၣ်ဒီးအီၣ်ဘၣ်ဘၣ် ကဲတုၤလံ, ကဲတုၤလံ, အိၣ်ဒီးတဒုဒီးလံ, အိၣ်ဒုဒံးလၢန့ၣ်, အိၣ်လီၤအဲၣ်နၤမၤဒုယဲၢ်နၤလၢ, တၢ်လီၤတဲာ်လၢဒု, လီၤတဲာ်လၢပှၤဒုဒီးအံၤတၢ် ဃုကွၢ်ဒံး, လၢမဲာ်ညါဒံးကါ, သ့ၣ်ဖိလၢဝဲတခိၣ်, လၢ, နၤ, မၤဘၣ်ဒီး တၢ်ဝဲဒီလၢခိၣ်သၣ်ခံ ဘၣ်ဃးခိၣ်သၣ်ခံ, ခံဒု, ဝဲလၢယၤဒုယဲလီၤ, ဒီးတၢ်တဒု ဒီးတၢ်ခံဒုန့ၣ်, လၢနဒုန့ၣ်ခုဘၣ်ဘၣ်, လၢနဒုမး, ဘၣ်ဝဲ, ဘၣ်လီၤ, ဒီးဖဲခံဒုလီၤ, ဖဲန့ၣ်ခံဒု ဖဲခံဒု, လၢခးမူဂီၤလၢတဒုန့ၣ်ဧါ, ဖဲနထၢထီၣ်ဒုန့ၣ်ဧါ, တဒုယဲၢ်ဒုလံမး, ယဲၢ်ဒုဃုဒုလံ, လၢအိၣ်သၢဒုဒီး, ဒီးလၢယအိၣ်န့ၣ်က့သၢဒုယၤ လွံၢ်ဒုယၤ သၢဒုယၤ, သ့ၣ်ညါနၤ တၢ်အိၣ်ဒုလဲၣ်, လၢနအိၣ်လွံၢ်ဒုဖဲခဲလၢယထၢၣ်အိၣ်န့ၣ်, သၢဒု လၢခံဒုယဲၢ်ဒု, အဝဲဒုး ဘၣ်ဒိဖးဆါ တၢ်ခါတကျိၤဘၣ်ဒိဃီၤဘူၣ်ဝဲလဲၣ်, ကဲဒုးလီၤခးကၠိလၢ, အိၣ်လၢကၠိခးကၠိ, ကွၢ်ကၠိဒီးဝဲအိၣ်ကွၢ်ကၠိဒီးခးထံၣ်လီၤတဲာ်ပီး, ဖျါခိၣ်သၣ်ဃံတဖျၢၣ်လီၤ, ခးခိၣ်သၣ်ဃံမ့ၢ်ဘၣ်ယဲၢ်ဃီဒ်နီၤ, ဖျါခိၣ်သၣ်ဃံတဖျၢၣ် ခးခိၣ်သၣ်ဃံတဖျၢၣ်မ့ၢ်ဘၣ်ယဲၢ် ဖျါခိၣ်သၣ်ဃံလီၤ, ဖျါတစဲးဘၣ်တစဲးဝဲ, alright အီၣ်လံကဒုလီၤလံ, တၢ်ဖျါတၢ်န့ၣ်လီၤ ဖျါခိၣ်ကၠီ, ဖျါခိၣ်ကၠီ, နဘၣ်ခးဝဲန့ၣ် တခးဝဲန့ၣ် ဆူဝဲ, ခိၣ်ကၠီဘၣ်ဖျါတစဲးဘၣ်ခးစဲးဝဲ, ထၢဒုလံ, ကဲထီၣ်ဒုလံဘၣ်န့ၣ်, အတၢ်ကဲထီၣ်ဒုလံ ကဲထီၣ်ဒုလံ, ဒုလီၤဒီးယၤဒုလီၤလံ ခးတချုးလၢာ်လံဘၣ်ဘျီ, လီၤတဲာ်ဝဲဒုဘျီဘျီ, မုၢ်ကိးသ့ၣ်, ခးလီၤတဲာ်ဝဲဒုဝဲယၤ, လီၤတဲာ်ထီၣ်ပျဲး, ဘူးဘၣ်, လီၤတဲာ်လီၤမတၤဘၣ်ဒု, ဝဲၢ်လံဘျီဒု, ယီၤဘၣ်လံဒီးတထံၣ်ဒီးလီၤ, အိၣ်ဘၣ်သးကထဲမးန့ၣ်, ပၢ်ပၢ်, လိၤလိၤနခါန့ၣ်လီၤမး, ကၠီဆ့လီၤတဂၤဝဲ, စံၣ်ဒီးနစံၣ်ကဲလံ, လဲၤခးဝဲ, ဒီပုၢ်ဒီဝဲၢ်တံၤယၤထီၣ်ကစၢၢ်, ထီၣ်ကစၢၢ်လဲၤလဲၤ, ညါဟးဃုအီၣ်ဃးတၢ်ဘၣ်, ယကြၢးဘၣ်ဝဲက့ၤနၤ တိၢ်လီၤပူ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 ၤ, သ့ၣ်ဆါလီၤ, အကိးကးထီၣ်ကစၢၢ်တၢ်ဘှံးဒီးခီၣ်ဆါ, နခီၣ်ကိညါဖးဒိၣ်လံ, ထူဘီဒ်ဝဲဘၣ်ဒိဒီး ပှၤန့ၣ်မၤဖဲတဒုလီၤလံ, ပှၤတဲဒုးလံ, ဖးကြၢး, ဖးတံၢ်, တၢ်လၢဖးတံၢ်, ဖးန့ၢ် ဖးန့ၢ် ဖးန့ၢ်, ဖးန့ၢ်လၢဆိကမိၣ်န့ၣ်, တမ့ၢ်မး, ပှၤလၢမိၢ်န့ၢ်ဃီဒီး, alright. လီၤဒုဒီးလံ, အဝဲလီၤဒုဒီးလံ, ပှၤ, မိၢ်လံ, ဟါ, တၢ်ပှၤအီၣ်က့ၤသ့ၣ်, အမ့ၢ်မူ, မိၢ်န့ၢ်, ကဲဒီးဒုဒီးလံဝဲ, တၢ်ဒ့အိၣ်လၢသ့ၣ်ဖျိခိၣ်, အီသံးတၢ်ကြဲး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 , ပိာ်ရညီလီၤဘၣ်ခု, ဖၣ်ပီၤ, ကဒုးခးဒီးချုးဟဲက့ၤလီၤလီၤကလိၤ, တၢ်ဒုးအီၣ်သ့ ထံကျိတဘိထံတအိၣ်လဲၣ်, ထံဖိကျိတဘိထံတအိၣ်အိၣ်လၢ, မၤတံၤတံၤဘၣ်တံၤ ကပီၤလုၢ်ဘၣ်ပှၢ်, ကပီၤလုၢ်ဘၣ်ပ့ၤပိာ်သံ, ခဲဘဲမး, ခဲဘဲပီၤဒ်တမ့ၢ်, ဟဲဟး, ခဲဘဲ, တကိးက့ၤဆၢဂ့ၤ, ပျံၤလၢပှၤဖီတဝီ, ပှၤဖီတဝီန့ၣ် ခီဖီလၢ, ဟဲလၢ, alright, လဲၤဆူညါတနီၤ, ကသ့ဒ်လံ, သ့ၣ်ညါ, သ့ၣ်ညါလၢကသ့ဒ်က့ၤဃၢမ့ၤအီထံလီၤ, နၤန့ၣ် နတတီခးဘၣ်, နတတီခးဘၣ်သ့ၣ်, ကဲ, ညါန့ၣ်အိၣ်ဘှံးအိၣ်သါလံ, က့ၤတံၤလီၤမီၢ်ဖးထီလီၤနီၤ, လီၤအိၣ်လံ, ပှၤဃိလံဝံၤဂၤ, ယတၢ်ခါညိယတဲကၢလၢဖး ယတဲယပာ်သူညိဖျိကဘၣ်လဲၣ်, 10 ခါန့ၣ်မး, ဝဲယတၢ်န့ၣ်ကၠီလံ, ဒီးပှၤက့ၤလီၤအိၣ်လၢထံကျိကီၢ်ဝဲဒဲးလံ, ချ့လီၤပှၤ ဖိ, ဒီးပှၤက့ၤဖီၣ်ဒီးဘၣ်ထံကျိမး ဟဲက့ၤတုၤလၢ ပှၤကျါဒီပုၢ်ဝဲၢ်သ့ၣ်ဧၢ, ထံၣ်ညါဒုး, စီၤခီၣ်ဆါခီၣ်ဆါနာ်က့ၤ, အီၣ်လံ ပှၤဒုးအီၣ်လံ, အီၣ်ကဒီးလံ, ဒီးသုအီၣ်မ့ၤတၢ်ခုၣ်တၢ်ဒုးဒီးနီၤ, သုလီၤမ့ၤတၢ်ခုၣ်ကျါမ့ၢ်မ့ၢ်ပှဲၤသ့နီၤ, လဲၤလဲၤဘၣ်လဲၣ်, တခါန့ၣ်ပှဲၤလီၤ, ကၠီဆ့ဟဲက့ၤ ဆ့အဒု 10 လံဒီး, ဒီးတဂၤဒု 10 ဒီး, ဒီးအကစၢ်ဟဲက့ၤဝဲန့ၣ်လီၤဒံးဘၣ်, နီၢ်ဒံးလီၤဘၣ်လဲၣ်, ခဲမဟါလဲၤလၢၤဘၣ်, လဲၤလဲၤဘၣ်လဲၣ်, တၢ်ပကလဲၤလံအိၣ်ဘၣ်, လံအိၣ် ပကလဲၤခးသီသီလၢၤလီၤ, ကလဲၤမၤဒ်ယ အီၣ်လံ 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 အီၣ်လံ, လဲၤ လၢမ့ၢ်ပှဲၤ, ပှၤတမံၤလၢမ့ၢ်ပှဲၤမးဒီး, လၢမ့ၢ်ပှဲၤ လၢမ့ၢ်ပှဲၤ လၢမ့ၢ်ပှဲၤ, နတိၢ်မုၢ်လၢ်ဟီ, နတိၢ်မုၢ်လၢ်ဟီ, နမ့ၢ်, ဖးပှဲၤ အီၣ်လံ အီၣ်လံ အီၣ်လံ, ဟဲက့ၤဒါလၢဖဲမး, လံမး ပှၤလဲၤခးတၢ်ကဟဲက့ၤအီၣ်ဒီး, ဒ်ညါ, ဒ်ညါ, မ့မ့ၢ်မ့ၢ်ကဖီ, ပယထံၣ်, ယအီၣ်ထီၣ်ကလိၤတဂ့ၤ, ပယပျံၤယကူၣ်, ယထံၣ်ဘၣ်ကူၣ်ယၤ, တဘ့ၣ်ပျံၤအီၤမး တခါန့ၣ် ယနၢ်ပၢၢ်လီၤမး တခါန့ၣ် နနယလီၤမး, ဝဲဒၣ်ဝဲယၤ ပမၤအ့န့ၢ်ယၤလီၤမး, ယကဃိလီၤ, ဘၣ်နီတမံၤဘၣ် ယကဃိ, ယကဘျီတဒုမး, လၢန့ၣ်မ့ၢ် လၢန့ၣ် လၢန့ၣ်ဃ့ထီၣ်က့ၤ, ဝဲသ့ၣ် အဝဲဃီလၢ အိၣ်တယံၤဒီးမိၣ်ဆိလါ, မိၣ်ဆိဟဲက့ၤတုၤလံ, ကဲပှၤလၢ်လီၤမ့ၢ်တၢ်လီၤမး, စပွဲထိ, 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 ပကအီၣ်မ့ၤလီၤ သ့ၣ်ညါအံၤဝဲနာ်က့ၤ, ပညဲမုာ်မး, ပဟဲ ဟးအိၣ်တကိး, ပဟဲဟးအိၣ်တကိးဝဲလဲၣ် ပဟဲဟးလိာ်ခိၣ်လိာ်ကွဲ, လၢန့ၣ် အဝဲဒၣ်ဖါတံၢ်လၢဖးဟီဒုးဃိလံ, ပှၤနဝၤသနာ်အိၣ်ဃိလံ, သးဃိလံဝံၤမးသးအီၣ်ဝဲ, ပှၤတုၤဝဲလၢ မုာ်မး, ဒီးသရၣ်မုၣ်ဒီး, တၢ်လၢ ပှၤက့ နမ့ၢ်အဲၣ်ဒိးကဲပှၤအခိၣ်န့ၣ် နဘၣ်ကဲပှၤပျဲၢ်လီၤ လံာ်စီဆှံတဲဝဲနီၣ်ဧါ, နကဲပှၤသရၣ်ပှၤသ့ဘၣ်, နကဲပှၤသရၣ်န့ၣ် အိၣ်လၢတၢ်ဖီခိၣ်န့ၣ် နဲၣ်လီၤတၢ်တဲာ်တဲာ်ကၠိပှၤခးနၤတကွၢ် ပှၤခးဒီးကျိဘၣ် ပှၤနၢ်ကုပှၤခးဒီးကျိဘၣ်မဲာ်တီခိၣ်လီၤန့ၣ်, ကဲ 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 ကဲ, ယတဲသုလံ မၤဖိမၤမါတဂ့ၤ, ဖဲလဲၣ်ပှဲၤဧါ, ပှဲၤတလၢမၤပှဲၤသ့, သးပူၤလၢ် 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 သးပူၤလၢ်, ယအီၣ်ဝဲသ့, ကဲ ပကအီၣ်မ့ၤလီၤဒီပုၢ်ဝဲၢ်နီၤ, လဲၤဒၣ်ဧၢ သရၣ်ဖဲအီၣ်လံ သရၣ်ဖဲ သရၣ်ဖဲ, လဲၤစပှၤပၢ်အီၣ်လံ, ပှၤဝံၣ်မးတၢ်အီၣ်တၢ်အီဒုး လၢပှၢ်ကျါဝံၣ်ကိးမီဒဲး, ဝံၣ်ကိး လၢဝံၣ်လီၤတံၢ်နၤ ကွၢ်တၢ်အီၣ်တၢ်အီဘၣ်, ဝံၣ်လဲၤလဲၤ, ဝံၣ်မး, အီၣ်လံ ကဲ ခဲခဲဒုး ပအီၣ်မ့ၤဝံၤလံ, ပအီၣ်မ့ၤဝံၤလံ သ့ၣ်ညါ, ပအီၣ်မ့ၤဝံၤလံ ပအီၣ်မ့ၤလၢာ်လံ သ့ၣ်ညါဒုး တၢ်အီၣ်တၢ်အီဒုး ဝံၣ်လဲၤလဲၤလီၤနၤ, သရၣ်ဖဲဒုး ပှၤအီၣ်ဝံၤလံ အီၣ်တဝံၤဒံးဘၣ်, လဲၤဒံးဧါ, အီၣ်ဝံၤဒံးဘၣ်, လၢပာ်ဖီအီၣ်ယပှၤကသူပအီၣ်ဝံၣ်မး သုသးမ့ၢ်အိၣ်ဒီးလၢက့ဟဲပိာ်ပခံ, မုာ်မး, ဖးမိၢ်ညါ တၢ်လီၢ်ဝဲဖးမိၢ်ညါ, ယဟဲမိၢ်မးယဲ, တဂီၤညါပလဲၤသၢဂၤဒီး 30, ဖးမိၢ်ညါဒ်အဆံးနာ်က့ဟဲလီၤ အဆံးတဲသးအီၣ်မ့ၤဘဲကၠီၣ်ဒီးလီၤတၢ်တဂီၤညါ, နအီၣ်မ့ၤဘဲလီၤဘၣ်ဆံး, ဒ်အအီၣ်ပၠးဒၣ်တဘျုးမီၤဒံး လၢညါအံၤတထံၣ်အီၣ်တဘျုးနီတမီၤဘၣ် ဖုပှၢ်ဖိဝဲအံၤ, ဖုပှၢ်ဖိဝဲအံၤဒုး ဟဲသ့အါဒီးတဘျုးတခါလံဝဲ, အနီၢ်ဖိမတၤဟဲဂီၤလံ, မိၢ်မး, ထံကျိတဘိဒုးဖးမိၢ်ညါလၢမဲာ်ပြီခိၣ်အံၤ မဲာ်ဘၣ်သးအီၣ်လုၢ်ထံအီၤ အီၣ်လုၢ်ထံသ့မိၢ်တပှၢ်မး ကဲ, ဒီပုၢ်ဒီဝဲၢ်သ့ၣ်ဧၢ, ထံၣ်ညါဒုးပကဒံလီၤနီၤ, ပကက့ၤလီၤနီၤ, တနီၤဒုးအိၣ်တီၢ်ဒံး, ဝဲဒၣ်တနီၤပကက့ၤလီၤနီၤ, alright, ပကက့ၤလီၤဒီပုၢ်ဝဲၢ်သ့ၣ်နီၤ, တနံၤညါဒုး, ပက့ၤမံစဲးမနၤအံၤ တမံဘၣ်နီတဒွံးဘၣ်, မံတန့ၢ်, ဟးမံကၢ်ခဲကျါယၤမံတန့ၢ်, န့ၣ်ပကက့ၤလီၤနီၤ, ထံၣ်အသးမူလၢခံဘ့ၣ်နီၤ, ယွၤဆိၣ်ဂ့ၤကိးဂၤဒဲးလီၤနီၤ, ဝဲပြးလီၤနီၤ, တၢ် ဟးဃုအီၣ်ပအီၣ်တၢ်ဝံၤလံ ပဟးဃုအီၣ်ဃးအီၣ်ဒီး ပဟ့ၣ်နီၤလီၤသးနီၤ, တဂၤတဂၤဂီၤဒုတဂၤဂီၤဒုလံဖိ, အဃိန့ၣ်ပကက့ၤလီၤနီၤ, ကွၢ်မ့ၢ်ဂ့ၤဒီးဝံသးစူၤ ကွၢ်ဖဲဒီပုၢ်ဝဲၢ်သ့ၣ်ကစံၣ်ညီၣ်နီၤ, ပထံၣ်အသးမူလၢခံဘ့ၣ်နီၤ, ယွၤဆိၣ်ဂ့ၤကိးဂၤဒဲးပြးနီၤ, alright, see you next video.